ဂီၤနံၤဟါနၤလၢအဂ့ၤ ပှၤဖှီၣ်ဖိ ဒုးသ့ၣ်ညါသုတၢ်ကစီၣ်ခံခါသၢခါ, တၢ်ကစီၣ်ခီၣ်ထံးတခါန့ၣ် အဝဲ KIA ခးဝဲဒၣ်မ့ၢ်အီၤလဲၣ်သုး ဖဲအဝဲ သုးကျိၤလဲၤထီၣ်ဝဲဒၣ်လၢ အဝဲ ကိးလၢလိၣ်ကၠၢ်မ့ၢ်နီၤ လိၣ်ကၠၢ်ဖဲန့ၣ် ဒီးခးဝဲဒၣ် သုးမီၤစိရိၤ သုးန့ၣ် သံဝဲဒၣ် 81 ဂၤ ဒီးမၤန့ၢ်ဝဲတၢ်စုကဝဲၤအါဂီၢ်န့ၣ်လီၤ. သုးကျိၤဒီကျိၤန့ၣ် ပျးဝဲဒၣ်လီၤ သုးကျိၤဒီကျိၤလၢာ်ကၠီလီၤနီၤ. ဒီးတၢ်ကစီၣ်ခံခါန့ၣ်နီၤ အဝဲခံခါတခါန့ၣ် အဝဲသုးမီၤစိရိၤအပလံး ဘၣ်တၢ်ခးအီၤ ဒီးသံဝဲဒၣ် ခွံဂၤတတီၤ ဒီးသံဝဲဒၣ် အဝဲ 11 ဂၤတတီၤမ့ၢ်နီၤ အဝဲသံခံခါ, ဒီးတၢ်ကစီၣ်သၢခါတခါန့ၣ်နီၤ အဝဲ မ့ၢ်အီၤလဲၣ် မၤလၤကပီၤဝဲဒၣ်ကဆီဝါ ဒီဖိမိၢ်နီၤ ကဆီဒီဖိမိၢ်မၤကလဲၤမၤလီၤဝဲမ့ၢ်ပလဲၤဆှၢနၤတခါန့ၣ် ဒီးကဆီဝါဒီဖိမိၢ်သ့ၣ်တဖၣ်န့ၣ် မၤလၤကပီၤဝဲဒၣ် ဒီးယုၢ်န့ၢ်ဝဲအမံၤ ဒီးဟ့ၣ်ဘှဲဝဲဒၣ် ခီပညီမၤလၤကပီၤဟ့ၣ်ဝဲဒၣ်ဘှဲန့ၣ်မ့ၢ် ဝဲမ့ၢ်ဒၣ် တၢ်ကစီၣ်တနံၤညါဖုၣ်ကိာ်ဖိ သၢမံၤလွံၢ်မံၤန့ၣ်လီၤ. ခီပညီ ခီၣ်ထံးတခါန့ၣ် ကဆ့ ခးဝဲဒၣ် သုးမီၤစိရိၤအသုးကျိၤကျိၤန့ၣ်ပျိဒီးမၤန့ၢ်ဝဲဒၣ် ကျိအါဂီၢ်ဂီၢ် သုးမီၤစိရိၤသံဝဲဒၣ် 81 ဂၤန့ၣ်လီၤ. ဒီးခံခါတခါန့ၣ် မ့ၢ်အီၤလဲၣ်အပၢၤကီၢ်န့ၣ် သံဝဲလၢတၢ်လီၢ်ခံတီၤတၢတီၤန့ၣ် ခွံဂၤ ခံဂၤတီၤန့ၣ် 11 ဂၤ ဒီးတၢ်ကစီၣ်ကတၢၢ်တခါန့ၣ် မ့ၢ်အီၤလဲၣ် ဟ့ၣ်လၤကပီၤဒီးကဆီမိၢ်ဒီဖိမိၢ်သ့ၣ်